ကဲ ဒီပုၢ်ဝဲၢ်နီၤ, ထံၣ်လိာ်ကဒီးသးလံ ပကဟဲတဲလီၤတၢ်လၢပျၢၤနီၤ, အသီတဖျၢၣ်လီၤ တဘျီညါအံၤ ပှၤတၢ်လၢပျၢၤလၢအသီတဖျၢၣ်န့ၣ် ဒီပုၢ်ဝဲၢ်တဲဒၣ် ဘၣ်ဃးဒီးလၢပှၤစီၤပၤနၤဧၢ တဲဝဲဒၣ်, ပှၤစီၤပၤ တဂၤအံၤန့ၣ် တဲဝဲဒၣ်နီၤ, အဝဲန့ၣ်ဒုး အဲၣ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တၢ်လၢတၢ်ပှဲၤနီၤ, ပှၤလၢတလၢတပှဲၤဘၣ်ဒုး မၤသးဝဲ ကွၢ်ဝဲတအဲၣ်ဖျါဘၣ်တဲဝဲဒၣ်, ဒီးယဆိကမိၣ်ဒုးဒီး အဂ့ၢ်အကျိၤဒုးကမၤသးဒ်လဲၣ် ဒီပုၢ်ဝဲၢ်နီၤ, ပတသ့ၣ်ညါဘၣ်နၤ, ပှၤပတမၤယံာ်မၤနီၢ်ပသးလၢၤဘၣ် ဒီပုၢ်ဝဲၢ်နီၤ, ပကလဲၤလၢတၢ်တဲလီၤ, တချုးလၢပလဲၤဘၣ်ဒီး ဟ့ၣ်ဂံၢ်ဟ့ၣ်ဘါ ဒီပုၢ်ဝဲၢ်နီၤ, ကိးတလီၤအံၤကိးခဲနီၤ, စံးဘျုးဘၣ်ဒီပုၢ်ဒီဝဲၢ် ကိးဒံကိးဂၤလၢကနၣ်ပတၢ်လၢပျၢၤနီၤ, ပကလဲၤလၢတၢ်တဲလီၤ. ပှၤတၢ်လၢပှၤစီၤပၤတဂၤအံၤန့ၣ် တဲဝဲတခီလၢအဲၣ်ဖိအဲၣ်မါန့ၣ်နၤ တဲဝဲဒၣ် အဒံၣ်တအိၣ်အဖိတအိၣ်ဘၣ်နၤဧၢဒီး တဲအိၣ်ဝဲဒၣ်န့ၣ် တၢ်နံၣ်နံၣ်ကၠီၤလါလါကၠီၤနၤ တဲဝဲဒၣ် ဘၣ်ဃးဒီးလၢအဖိတအိၣ်လံၤတအိၣ်ဘၣ်န့ၣ် တဲဝဲဒၣ်အခီပညီဒ်လဲၣ် နၤကစၢ်တသ့ၣ်ညါလီၤအသးဘၣ်နီၤ. လၢညါတဃၣ်န့ၣ်နၤ တဲဝဲဒၣ်ဆိၣ်ဃီၣ်မၤဝံၤလီၤအသးနီၤ. အမါဒီးအီၤန့ၣ် တဲဝဲဒၣ် အဲၣ်လီၤသးလၢညါတဃၣ်လံ ခီဖျိလၢတၢ်နၢ်ပၢၢ်လီၤသးခံခီယၢ်ခီတသ့ဘၣ်န့ၣ်နၤ, တၢ်အဲၣ်တၢ်ကွံန့ၣ် ဟဲထီၣ်သးလၢလီၤမုၢ်လီၤဖးနၤ. တဘျီညါန့ၣ် အဝဲဆိၣ်ဃီၣ်ဝဲဒၣ်, နမ့ၢ်မၤသးဒ်အံၤန့ၣ် တဲဝဲဒၣ် ထဲကိးတဃၣ်ဒုး တလိၣ်ထံၣ်လီၤသးဘၣ်နီၤ. အဝဲလဲၤဆိၣ်ဃီၣ်ဝဲဒၣ်လၢတရီၤလၢမတၤလဲၣ်လၢဖၠါဒ်န့ၣ်မ့ၢ် အဝဲဆိၣ်ဃီၣ်ဝဲဒၣ် အဒီမါဝၤခံဂၤန့ၣ်နီၤ. အဝဲတၢ်အဲၣ်တၢ်ကွံန့ၣ် ယုၢ်ယၢ်ဖးဒ့ဃိန့ၣ် အဝဲပာ်ကတ့ၢ်က့ၤဝဲဒၣ်တၢ်အဲၣ်န့ၣ် တအဲၣ်ဝဲအမါလၢၤဘၣ်နီၤ, လဲၤဆိၣ်ဃီၣ်ဝဲဒၣ်န့ၣ် ခဲကိးတဃၣ်န့ၣ် နတဘၣ်ထံၣ်လီၤသးဘၣ်. မ့ၢ်ထံၣ်လီၤသးသနာ်က့န့ၣ် တဲဝဲဒၣ် ဘၣ်ဃးလၢချံလၢစၢၤဒုးနၤဒီးယၤဒုး အကဲထီၣ်တၢ်တသ့ဘၣ်. နွံကၠီၤနွံဃၣ်န့ၣ် တဲဝဲဒၣ် ဒီး မ့ၢ်ဟဲနာ်က့လၢတၢ်ဝံတၢ်ကၠီၤန့ၣ်ဒုး တပာ်ချံပာ်စၢၤလိာ်သးဘၣ်နီၤ ခံဂၤအံၤ. အဃိန့ၣ်မး အဝဲဟဲကၢထီၣ်န့ၣ် တဲဝဲဒၣ်ထံၣ်လီၤက့ၤအသးန့ၣ် အဖိတအိၣ် အလံၤတအိၣ်ဘၣ်နၤ. ပှၤအံၤ တဘျီညါန့ၣ် တဲဝဲဒၣ် ဒ်သိးသိးန့ၣ် လၢအဖိတအိၣ်ဘၣ်န့ၣ်နီၤ အကစၢ်န့ၣ်သးကိးနီၤ မၤဝဲတသ့ဘၣ်. ယကဲပှၤစီၤပၤဒီတဂၤ ဒီးယချံယစၢၤလၢကဖံထီၣ်ယစုလီၢ်ခီၣ်ခိၣ်, အကမၤက့ၤယတၢ်ဖံးတၢ်မၤဒုး တအိၣ်မၤဒ်လဲၣ်တၢ်အံၤ. အဝဲဒီး ဟးမၤဘူၣ်မၤဘါယဲန့ၣ်လီၤနီၤ. ဟးမၤဘူၣ်မၤဘါဝဲဒၣ်န့ၣ် မၤဘူၣ်ဝဲပှၤကညီန့ၣ်, ဒီး ပှၤအါဒံအါဂၤန့ၣ် အဆိကဖၣ်တၢ်န့ၣ်, တၢ်ပှၤတဲဝဲဒီးတၢ် ကပိာ်အါဆူဒီးအိၣ်ဒီးအပိာ်တနီၤနီၤ တပိာ်တနီၤလီၤ. ဝဲလဲၤဆီၣ်ဘူၣ်ဆီၣ်ဘါတၢ်န့ၣ် တဲဝဲဘၣ်လၢဖံမုၣ်ကမဲတဂၤန့ၣ် ဖံတိၢ်နိနၤ. ပှၤအံၤ တထံၣ်ကစီၤပၤဟဲလၢအကစၢ်ကအံၤနီတဘျီဘၣ်. တၢ်တဘျီညါအံၤဒုး ကထံၣ်မ့ၢ်ကစီၤပၤဟးမၤဘူၣ်တၢ်လၢအကစၢ်စုန့ၣ်ပၢၤ, တဘျီညါန့ၣ် တၢ်အီၣ်တၢ်အီလၢအလိၣ်နီၤ ဝဲလဲၤထံၣ်ကီးဝဲဖံမုၣ်မဲတဂၤန့ၣ် တဲဝဲဒၣ်, ကဲန့ၢ်အခ့အပှၤ ကစီၤပၤနီၤ. ဖိသ့ၣ်လံၤသ့ၣ်ဧၢ တဲဝဲဒၣ်, တၢ်လၢဖံတဂၤအံၤန့ၣ် တၢ်တအိၣ်ဖံးအိၣ်မၤဘၣ်အံၤ, တၢ်တအိၣ်ဖံးအိၣ်မၤဘၣ် တဲဝဲဒၣ် ခီဖျိလၢအဝဲဒိၣ်ထီၣ်ခါန့ၣ်, တရ့တံၤရ့တကိးဘၣ်လိာ်သးဒီးပိာ်တၢၤပိာ်ခွါဘၣ်, ဒီးတအဲၣ်ဘၣ်အဖိအဝၤဘၣ် ခါကနံၣ်န့ၣ် အကီၢ်အလီတအိၣ်ဘၣ်အံၤ, နကွၢ်ကွၢ်တထံၣ် ပှၤတအိၣ်ကွၢ်ထွဲနီတဂၤဘၣ် ဖံမုၣ်မဲတဂၤအံၤ, ဒီးဝဲတဲဘၣ်ခ့ပှၤန့ၣ် ခ့ပှၤကွၢ်ထီၣ်ဝဲအမဲာ်န့ၣ်, ဒီးအဝဲဆိကမိၣ်လီၤလၢအကစၢ်သးနၤ, ယၤဒုးခဲကိာ်ဒုး ယကဲလၢကစီၤပၤညါနၤ, တမ့ၢ်ဒ်သိးဖံတဂၤအံၤဒုး ပှၤတမ့ၢ်တၢ်ညီကါက့ၤမး, တၢ်ပှၤတအိၣ်ထီၣ်လီၢ်အိၣ်ထီၣ်ကျဲ, က့ၤက့ၤမၤန့ၢ်တၢ်အီၣ်တၢ်အီ, လၢအလိၣ်လိၣ်န့ၣ်, အဝဲန့ၣ်ဟဲကၠီၤ ဖံမုၣ်မဲလံ, ပှၤတဘျီညါန့ၣ်နၤ, ဒ်သိးလၢအခ့အပှၤန့ၣ်က့ၤလီၤ, က့ၤမၤန့ၢ်ဝဲတၢ်အီၣ်တၢ်အီနီၤ, ဒီးတၢ်ကူတၢ်ကၤတကထီၣ်ဘၣ်ကွၢ်လၢတၢ်လိၣ်လိၣ်န့ၣ်မး, အဝဲမၢပျဲၢ်ကၠီၤခဲလၢာ်လီၤနီၤ, မိၢ်ဂ့ၤအံသၣ်နီၤ, လၢကလၢကပၢၤနီၣ်ဒိ ကွၢ်ဝဲဒၣ်န့ၣ် တသ့ဒံးဘၣ်နီၤ, ကစီၤပၤန့ၣ် ကွၢ်တသ့ဒံးဘၣ်ဘျီညါန့ၣ်, တဲဒိးခ့ပှၤ တဲဝဲဒၣ်, ကွၢ်ထီၣ်ကျီသ့ကျီဘၣ် တဲဝဲဒၣ်, ယကမၤဘူၣ်တဃၣ်ညါအံၤ, အဝဲတဲဖျါထီၣ်ဖဲန့ၣ်မး, ယကမၤဘူၣ်တဃၣ်ညါ ယကမၤဘူၣ်ဖံမုၣ်မဲတပှၢ်တၢၢ်လီၤ, ယကမၤလၢသူၣ်လၢသး, ယမၤဘူၣ်တၢ်အံၤန့ၣ် တဲဝဲဒၣ် ခီပညီဒ်လဲၣ်, ယခီပညီန့ၣ် ယဆိကမိၣ်လၢ ဖံမုၣ်မဲတဂၤအံၤန့ၣ် ခီဖျိလၢအဝဲ အတရ့ထံရ့တကိး တမၤပူၤပိာ်တၢ်ပိာ်ခွါဘၣ်အဃိန့ၣ်ဒီးဝဲ တၢ်တအိၣ်ဟံးထီၣ်ဖီၣ်ထီၣ်နီၤ, တၢ်တအိၣ် ယအိၣ်ကွၢ်ဘၣ် ယကွၢ်ဒုးအလီၢ်အံၤနီၤ, လီၤပှီၢ်လီၤပှဲၤ, ကဲ မၤန့ၢ်ဃဲး, မ့ၢ်ဝံၤလီၤန့ၣ် တဲဝဲဒၣ် လဲၤကျီသ့ၣ်ကျီဝါ လဲၤကျီသ့ၣ်ကျီဝါန့ၣ် ဟဲက့ၤဒူထီၣ်ဒါထီၣ်တၢ်တ့ထီၣ်က့ၤလၢအသီခဲလၢာ်ခဲဆ့, အဝဲန့ၣ်ဒုး ပကဘၣ်ဆီၣ်ဘူၣ်ကီးကီးလီၤခါနံၣ်န့ၣ်, ပမ့ၢ်ဒ်သိးဖံတဂၤအံၤဒုး တၢ်တအိၣ်ယိၣ်အိၣ်ကွၢ်ဘၣ်ဘၣ်တဲဝဲ, ယယဲဒၣ်န့ၣ် ယဘၣ်မၤဘူၣ်လီၤ ယသးအုးဘၣ်ကစၢ်န့ၣ် ယထီၣ်ပှၢ်တၢ်အံၤ အနံၣ် 30 ပှဲၤလံ, တဖိတအိၣ်တလံၤတအိၣ်ဘၣ်အံၤန့ၣ်, ဖံမုၣ်မဲကနၣ်ဝဲနၤ, ဖံမုၣ်မဲကနၣ်ဝဲဒီး ကစၢ်စီၤပၤဧၢ, တၢ်အံၤမၤတဘၣ်ဘၣ်, မၤစၢၤနၤလၢစုတသ့ မၤစၢၤနၤလၢခီၣ်ဒုးသ့မး တဲဝဲဒၣ်, မ့ၢ်တၢ်တခါဒုးမၤစၢၤနၤသ့ဘၣ် မၤတဘၣ်ဘၣ်, ဒီးနတၢ်မၤမ့ၢ်ဝံၤမ့ၢ်ကဲ, ဒီးလၢဘျီညါအံၤဒုးဒီးလၢနဟဲမၤစၢၤယတၢ်အံၤန့ၣ်, ယကဆူတီလီၤနၤတထံၣ်လီၤတဘျီညါအံၤ, ယမၤစၢၤနၤဒ်အဂၤ ယမၤစၢၤတသ့ဘၣ် ခါန့ၣ်လၢ လၢနတၢ်လိၣ်အဖီခိၣ် ယတယာ်ဘၣ်လံနီၤ, ထံၣ်ယၤအံၤဘၣ်လံတဲဝဲ ဆူညါခီန့ၣ် တဲဝဲနၤန့ၣ် တလိၣ်ပာ်လၢၤဘၣ်နီၤ ဘၣ်ဃးလၢတၢ်လီၤတူာ်လီၤဆ့နီၤ တၢ်လၢကစီၤပၤတဂၤမ့ၢ်လီၤတူာ်ဒုး ဖိလံၤပြါလီၤ ပှၤဒီဟံၣ်ဒီဃီနီၤ ပှၤဝဲတဘျီညါန့ၣ်ဒီးတ့ဝဲဝံၤလီၤ တနံၤတီၢ်ပူၤန့ၣ်တဲဝဲဒၣ်, ဖံမုၣ်မဲန့ၣ် ပှၤအိၣ်ဘၣ်ဒုးအသီတဘျီညါန့ၣ် အိၣ်ဘၣ်ဒုးသီနာ်က့န့ၣ်တဲဝဲဒၣ်, ကစီၤပၤန့ၣ်မၤဝံၤဟဲက့ၤထီၣ်ဘူၣ် လီၤကွံာ်အတၢ်တီၢ်ခီနီၤ, ဒီးကက့ၤလီၤန့ၣ်တဲဝဲ ဝဲပာ်လီၤတၢ်တီၢ်ဖီ, ဒီးထူတလီၢ် စ့တလီၢ်လီၤန့ၣ် ဟဲထီၣ်ဘူၣ်လီၤကွံာ်, ကက့ၤလီၤန့ၣ်နီၤ တ့ဒၢးဝံၤလံန့ၣ်, ဖံမဲန့ၣ်က့ၤထီၣ်လၢအဒၢးန့ၣ် တဲဝဲဒၣ်, ဒီးဆီလီၤဝဲ ပှၤဆီလီၤန့ၢ်အီၤဒီးတၢ်တီၢ်တၢ်တီၢ်ခီန့ၣ်နီၤ ထူတလီၢ်စ့တလီၢ်နီၤ မၤထီၣ်ဒီးပနဲပကးဒ်ဂီၤန့ၣ် ပနဲကုၢ်ပနဲဝါ, ဖံမုၣ်မဲန့ၣ် ဟံးထီၣ်က့ၤအတၢ်တီၢ်ခီတဘ့ၣ်န့ၣ် ဝဲထုကဖၣ်န့ၢ်ဝဲလၢအဂ့ၤ, ဖိသ့ၣ်လံၤသ့ၣ်ဧၢ တဲဝဲဒၣ်, ယဲဒၣ်အံၤ သုကွၢ်လိယၤတသ့ဘၣ်, အအံၤန့ၣ် ယကတဲသု တဲဝဲဒၣ် သုမ့ၢ်ကွၢ်လိယၤန့ၣ် အံၤတၢ်တအိၣ်ဖံးအိၣ်မၤဘၣ်, ယဲဒၣ်အံၤတၢ်ဘူၣ်လီၤဘၣ်ဃုာ်ဒီးကစီၤပၤဒံး, ဒီးကစီၤပၤအခ့အပှၤဒီးကွၢ်ဝဲဖံမုၣ်မဲတဂၤအံၤ တၢ်ပီၢ်ယၢ်လီၤက့ၤတၢ်စဲးကံနီၤသးပှၢ်လံဒီး တဘျီညါန့ၣ် ဝဲတဲခါကနံၣ်န့ၣ် လဲၤလီၤန့ၣ်ပူၤလံ တဲဝဲဒၣ် အိၣ်တီၢ်ဝဲလၢဖိဒိၣ်ကစီၤပၤတဂၤအံၤနၤ, မ့ၢ်သ့မ့ၢ်ဘၣ်န့ၣ်ဒုး ဘၣ်မၤစၢၤတထံၣ်နၤဝဲ ထုကဖၣ်ဒၣ်နီၤ, ဘျီညါန့ၣ် တဲဝဲဒၣ်န့ၣ် တၢ်လၢဖံမုၣ်မဲန့ၣ်နီၤ, ဒီးကမဲပှၤစဲးဂီၤပှၤဖိတၢဖိဃဲနီၤ, ဖိဃဲမုၣ်မဲဖံတိၢ်နီၤ ပှၤထုကဖၣ်ထီၣ်တၢ်လံနၤဝဲ, ဖိဝဲအံၤနၤ, လဲၤတထူၣ်တထီဝဲတုၤလၢတကးမ့ၢ်အိၣ်န့ၣ်တဲဝဲဒၣ် တကးမ့ၢ်န့ၣ် တဲဝဲဒၣ်, အခ့အပှၤန့ၣ်လၢလိၣ်ဘၣ်န့ၣ် အ တၢ်ကအိၣ်ဒၣ်ခီယွဲၢ်နၤ အဝဲကွၢ်လီၤလၢဖုမုၢ်မဲာ်တၢ်ဃ့ကညးန့ၣ်, ပှၤအံၤ နဘျီညါန့ၣ် မၢမၤစၢၤကစီၤပၤနီၤ. တၢ်မ့ၢ်ဂီၤထံၣ်လီၤဝဲဒၣ်န့ၣ် တဲဝဲဒၣ်ကိးထီၣ်ဝဲဒၣ်အပျဲၢ်သၢဂၤလၢအဘၣ်တူၢ်တၢ်ကမၣ်အဃိ, သနာ်က့န့ၣ် ဘၣ်ဟဲလီၤဒုးတူၢ်ဝဲကဘၣ်အိၣ်ယံၤဒီးမူခိၣ်အဘီအမုၢ်န့ၣ်, ပှၤသၢဂၤန့ၣ် အိၣ်ဒီးတၢ်ကမၣ်နီၤ. အဝဲဟဲပာ်လီၤဝဲဒၣ်လၢကစီၤပၤတဂၤအလိၤန့ၣ်မး, အတၢ်ဒဲးဘးမ့ၢ်လိၤဒီး အဝဲကဲဘၣ်ဝဲကစီၤပၤဖိလံၤဖဲန့ၣ်လီၤ. အဝဲတဘျီညါန့ၣ်နၤ, ထုကဖၣ်ဝဲဝံၤန့ၣ်, ကစီၤပၤန့ၣ်က့ၤလီၤ တဲဝဲဒၣ်, မုၢ်နၤခါန့ၣ်နၤ တကးမ့ၢ်န့ၣ် မၢလီၤအပျဲၢ်သၢဂၤဟဲလီၤန့ၣ်, လၢမုၢ်နၤခါန့ၣ် ကစီၤပၤမါန့ၣ် ဒီးမံဝဲလီၤမၢ်ပၢၢ် တဲဝဲဒၣ်တနီၣ်သူၣ်တနီၣ်သး, နီၣ်လိာ်သးမုၢ်အခီဒုး တဲဝဲဒၣ်, တၢ်အိၣ်သးပျီနၤ အတၢ်အိၣ်သးတလဲလံနီၤ. ပှၤတထံၣ်ညါအံၤမး ဘူၣ်ကတဲဒီးတတဲနၤ တဲဒီးတဲတသ့က့ဘၣ်နီၤ. အဝဲဒ်သိးထံၣ်ဒၣ်န့ၣ်ဒီးမံမီၢ်ဘၣ်န့ၣ်ဒုး တဲတသ့ဘၣ်နၤ ဆၢတဖျါတဘၣ်ဘၣ်ကဲန့ၣ်မ့ၢ်, ဒ်သိးသိးဒုးလီၤလးလီၤလးဖးဒိၣ်မး. ဒီးတဘျီညါန့ၣ် အဝဲဒၢထီၣ်တပှၢ်တၢၢ်နၤ တဲဝဲဒၣ်, ဒၢထီၣ်ဝဲဒၣ်န့ၣ် တုၤဒီးလၢနတဲ အနံၣ်ဘၣ်လါဘၣ်လံနီၤ, အခါဘၣ်အိၣ်ခါဘၣ်ယၢၤန့ၣ် တဲဝဲဒၣ်, ဒီးခါလၢအိၣ်ဘျီန့ၣ် တဲဝဲဒၣ်, အိၣ်ဖျဲၣ်လီၤ, အိၣ်ဖျဲၣ်လီၤဝဲဒၣ်န့ၣ် အိၣ်ဖျဲၣ်လီၤဝဲသၢဂၤန့ၣ် တဲဝဲဒၣ်, အိၣ်ဖျဲၣ်လီၤသၢဂၤန့ၣ် ပှၤသၢဂၤန့ၣ် အပိာ်မုၣ်ကိးဂၤနၤဒီး ပုၢ်ဝဲၢ်တဲဝဲအ့ဟ့နၤ, မ့ၢ်တၢ်တခါအံၤ ကတၢ်လၢ်လဲၤဖိဒီးတအိၣ်ဘၣ် မ့ၢ်အိၣ်ထံၣ်န့ၣ် ပှၤအိၣ်ကူဟံၣ်ကူဆီပှၤသးခုဂ့ၤတဲနၤ ကစီၤပၤတၢ်ကွၢ်လီၤဒုး, ဒီးမ့ၢ် ဘျီညါသနာ်က့န့ၣ်ဒုး တဲဝဲဒၣ်, ပှၤသၢဂၤအံၤန့ၣ်နီၤ တၢ်ကူၣ်ဘၣ်တၢ်ဆးဒ်သိးဘၣ်နီၤ တၢ်သ့တၢ်ဘၣ်ဒုး ပှၤတလီၤကျီလီၤသးဘၣ်နၤ. ဘျီညါန့ၣ်ဒီးကစီၤပၤန့ၣ် တဲဝဲဒၣ်, ကွၢ်ဝဲဒၣ်နၤ, ကွၢ်ဝဲပှၤသၢဂၤန့ၣ်, အဖိသၢဂၤန့ၣ် ကွၢ်တုၤလၢမုၣ်ကနီၤထီၣ်လံနၤဧၢ တဲဝဲဒၣ်. တုၤလၢမုၣ်ကနီၤဖိထီၣ်ဘျီန့ၣ် တဲဝဲဒၣ်တၢ်သ့ၣ်ညါလီၤသးလၢ စုစ့စုဆွဲဒ်နီၤ သ့ၣ်ညါလၢကွၢ်ဖိသၣ်ခွါဂ့ၤထီၣ်ဒီးမုၣ်ကနီၤဘိဖိထီၣ်, ဝံၤတဘျီညါန့ၣ် တဲဝဲဒၣ်, တဲဝဲဒၣ်နၤ ခးဘၣ်ဒီးလၢတၢ်လၢ် ပှၤလၢဟဲဆီၣ်ဘူၣ်ယၤ အိၣ်ဒီးတၢ်လၢတၢ်ပှဲၤ အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် မ်ယကဟ့ၣ်အီၤဒီး ယကဟ့ၣ်ပၢအီၤဒီးကုတခီဝ့ၢ် တဲဝဲဒၣ် ဒီးပှၤတခီဝ့ၢ်, အနီၢ်ခံဂၤန့ၣ် တဲဝဲဒၣ် ဟဲသ့ဟဲပာ်ဝဲဒၣ်လၢအမၤတၢ်သ့လၢမိၢ်ဟူဖၢပူၤလံလီၤ. အနီၢ်လၢအဝဲၢ်တဂၤန့ၣ် အဝဲ အမ့ၢ်ကိးဝဲလၢထူလၢ နဲလၢထူမးနီၤ, လၢဝဲတဂၤန့ၣ် တဲဝဲဒၣ် အမ့ၢ်ကိးလၢထံကီၢ်န့ၣ် ယသးလီကျီဒုးမနုၤဒုး ဝဲတၢ်အိၣ်လီၤ. အိၣ်ဒီးတၢ်လၢတၢ်ပှဲၤလီၤနီၤ, အဝဲတဂၤန့ၣ် သးလီစ့တတီလီန့ၣ် သးလီတဝံၤန့ၣ်နီၤ, ပတၢ်မ့ၢ်ကွၢ်ဝဲဒုးဟဲလီၤဟ့ၣ်ဝဲဒၣ်တဲဝဲ, အတၢ်ကူၣ်ဘၣ်ကူၣ်သ့န့ၣ်ဒီး ပတၢ်မ့ၢ်ဟ့ၣ်ဂံၢ်ဟ့ၣ်ဘါဘျီ ဝဲလဲၤဆီၣ်ဘူၣ်အပၢ်န့ၣ် တဂၤဒီး အဝဲတဂၤဒီးထူ, အဝဲတဂၤဒီးပှၤဒီး တဲဖဲကတၢၢ်ဖဲကဖုးနီၤ, ဒီးကျိၣ်ဒီးစ့နီၤ, ဟဲကၠီန့ၣ်ဒီးတၢ်ဖံးတၢ်ညၣ်ဝဲဒၣ်န့ၣ် သ့ၣ်ညါလၢၤဘၣ်, ဘျီညါန့ၣ် ပှၤ အိၣ်ကလၢတဘျီဂၤန့ၣ် မၤဒ်လဲၣ် တဘျီဂၤတၢ်တမ့ၢ်ဟဲဝံၤဟဲကၠီတၢ်နီတမံၤဘၣ်ဝဲန့ၣ်, သနာ်က့ဒုး အကစၢ်ဒုးတကျၢၤယဘၣ်နၤတဲဝဲ, တၢ်မၤသးနီၢ်ဆံးဝဲတက့ၢ်နီၤ. ဒီးဘျီညါန့ၣ်ဒီး ပှၤသးကွၢ်ဝဲကန့ၣ်ဒီး တၢ်လၢအဝဲၢ်ခံဂၤဒီးမၤဝဲဒၣ်သ့, ဒီးန့ၢ်ဘၣ်ဝဲကူန့ၢ်ဘၣ်ဝဲဝ့ၢ်နီၤ, လၢအတဒါတဂၤဒုးတဲဝဲဒၣ် တမၤဝဲဘၣ်တၢ်ယန့ၣ်နီၤ, တၢ်ယန့ၣ်န့ၣ် ဒ်သိးမၤဂ့ၤမံလီၤမး, တမၤဘၣ်, မ့ၢ်မၤလၢကမၤလၢတကၠိလၢသးလီၤဝဲ, ပှၤအဝဲဘျီညါန့ၣ်ဒီး လဲၤဆီၣ်ဘူၣ်အပၢ်န့ၣ် ဆီၣ်ဘူၣ်ဝဲဒၣ်မ့ၤခိၣ်ထံခိၣ်အံၤလီၤနီၤ, တၢ်စုသ့ခီၣ်သ့တအိၣ်ဒီး အဖိတဒါအံၤ အပၢ်န့ၣ်ပှံလီၤလံ, ဖိဒီး တဲဝဲ တၢ်မ့ၢ်တဂီၤပျုၤဂီၤစှၤဘၣ်န့ၣ်ဒီး ပှၤ ပသးကွၢ်ကွၢ်တၢ်ထံၣ်တၢ်အံၤဖိတဒါလၢတၢ် တၢ်မၤတၢ်ကိၢ်ကိၢ်တနုာ်ခိၣ်နူာ်နီၢ်စဲး အလါတၢ်အံၤ နီၢ်ဟးဂီၤပှၤကဲကျိးဘၣ် အပုၢ်ဝဲၢ်ဂၤလၢ ကၠီထူဝဲကၠီလဲၣ်တၢ်ဒီးတၢ်ဖိတၢ်တဲ ဘျီညါန့ၣ် မၤတဘၣ်နၤ အဝဲနီၢ်ဟးထီၣ်ကွံာ်ဝဲအဖိတဒါဘျီညါန့ၣ် တကြၢးလၢကစၢ်စီၤပၤအမျိုးဘၣ် တဲဝဲဒၣ် တၢ်လၢပှၤစီၤပၤအမျိုးန့ၣ်မ့ၢ်အခီပညီ အခီပညီန့ၣ် တၢ်ကူၣ်ဘၣ်ကူၣ်သ့ကဘၣ်အိၣ်တစဲးနီၤ, တၢ်ပာ်သူၣ်ပာ်သးနီၤ, တၢ်အဲၣ်တၢ်ကွံဘၣ်အိၣ်ဒိၣ်ဒိၣ်မးကကဲဘၣ်ကစီၤပၤသ့လီၤ. အပၢ်န့ၣ် ဆိကမိၣ်န့ၣ် နီၢ်ဟးဝဲအဖိတဒါန့ၣ် ပှၤတကၢ်ဒီး ဝဲန့ၣ်မ့ၢ်ထံတဖျၢၣ်တလီၤဘၣ်နၤဝဲန့ၣ် ပှၤအံၤ ဘျီညါဒုး ဒီးပှၤနီၢ်ဟးန့ၣ် အဝဲဟးထီၣ်လၢပှၢ်ဝ့ၢ်ချၢန့ၣ် ဟးထံၣ်ဝဲလၢပှၤစံးဒဲန့ၣ် ဟးအိၣ်ဝဲလၢပှၤစံးထီၣ်စံးဒဲန့ၣ်မး, ဒီးတၢ်ပှၤမၤတၢ်ဝံၤမၤတၢ်ဝံၤလၢဟးအိၣ်ဝဲကျိကျိ ဒီးဝံၤတဘျီညါန့ၣ် အိၣ်ဝဲလၢပှၢ်ပူၤန့ၣ် တဲဝဲဒၣ် ဒီးပာ်တကံၢ်ပာ်တကိးဒီးထိၣ်ဖိလံၣ်ဖိဒီးသူသူဘၣ်န့ၣ် ဒ်သိးဒီးလၢနတဲ အလီၢ်ခံလၢအပၢ်ဝ့ၢ်တခီန့ၣ် တဲဝဲဒၣ်နီၤ, စးထီၣ်ဒီးဖဲအဖိတဒါစံၣ်လီၤန့ၣ် တဲဝဲဒၣ်, သ့ၣ်ညါဘၣ် ပှၤဖံးတၢ်မၤတၢ်န့ၣ် ပှၤတအီၣ်ဘၣ်လၢၤဘၣ်ဒီပုၢ်ဝဲၢ်နီၤ, တအီၣ်ဘၣ်လၢၤဘၣ် မၤတၢ်န့ၣ် လီၤဘၣ်အီၣ်လံဂ့ၤဂ့ၤမး တၢ်ဖိတၢ်လံၤလီၤဒီးလၢတအီၣ်ဘၣ်တသ့လၢၤဘၣ်န့ၣ်နၤ, ပှၤဒိၣ်န့ၣ်တဲနၤ တုၤလၢအဖှီၣ်လီၤနၤတၢ်တခါန့ၣ်, ပှၤ မၤတဘၣ်လၢၤဘၣ် တနၤဒီး မၤတဘၣ်လၢၤဘၣ်နၤ, တၢ်ကမၣ်တၢ်ဒဲးဘးမးကလဲၣ်နၤတၢ်အံၤ, အဝဲတူၢ်ဝဲတဘၣ်ခွဲးဝဲတဘၣ်လၢၤဘၣ်နီၤ ပှၤစီၤပၤန့ၣ်, တုၤလၢယံာ်ထီၣ်ယံာ်ထီၣ်န့ၣ် တဲဝဲဒၣ် ဂ့ၤဂ့ၤန့ၣ်, တုၤဒၣ်လဲာ်လၢပှၤဒီဟံၣ်န့ၣ်, ခံသီသၢသီန့ၣ် ထွဲထီၣ်တဟံၣ်, ခံသီသၢသီန့ၣ် လီၤမၢ်တဂၤ, လဲၤကလဲၣ်သ့ၣ်ညါဘၣ် တဘျီညါန့ၣ် တယာ်ဝဲဘၣ်နီၤ, တၢ်ဒဲးဘးလၢ အနီၢ်စံၣ်လီၤအဖိတဒါန့ၣ်ခီ သ့ၣ်ညါဘၣ်နီၤ, အဝဲဆိကမိၣ်ကၠီထံကၠီထံသးနီၤ, ဒ်သိးလၢပှၤလၢဟံၣ်လ့ပူၤခီန့ၣ်တၢ်, ပဖံးအီၣ်မၤအီၣ်တအီၣ်ဘၣ်ဒီး ပှၤလူၤအီၣ်သံလူၤအီၣ်ဒူ ပှၤလဲၤဆူညါဆူညါဒီး ပှၤဟးဝဲသ့တမ့ၢ်ဘၣ်ကဲကစီၤပၤ, ကစီၤပၤဘၣ်အိၣ်လီၢ်လီၤဒီး, ဒီးလၢခီအံၤဒီး စးထီၣ်လၢအဖိမုၣ်တဒါစံၣ်လီၤန့ၣ် ဝဲဒုး တကွၢ်လီၢ်ခံနီတကဲးဘၣ်အံၤန့ၣ်, မ့ၢ်လဲၤဆူလဲၤလဲၤဆူလီၤနီၤ သ့ၣ်ညါ အကျဲအပူၤလၢၤဘၣ်နီၤ, တၢ်ပနီၢ်ဟးဒီးလဲၤဖဲကလဲၤန့ၣ်, အဝဲဆိကမိၣ်ဆိကမိၣ်ဝဲဒၣ်နမဲာ်ထံလီၤ နဘျီညါန့ၣ် အဝဲ တၢ်လၢကစီၤပၤတဂၤအံၤတဲဝဲဒၣ် အကစၢ်တၢ်ဆိကမိၣ်န့ၣ် ကမ့ၢ်သးလၢတၢ်ဒဲးဘးနီၤ, ဟဲက့ၤခံလၢအကစၢ်အိၣ်တသ့ၣ်ညါဘၣ်နီၤ. တုၤဒၣ်လဲာ်လၢအဝဲဘၣ်ဆိးက့နီၤ, အခ့အပှၤန့ၣ်ထွဲးထီၣ်တနံၤတဂၤခံဂၤ တနံၤတဂၤခံဂၤန့ၣ် တုၤဒၣ် ဟဲက့ၤတုၤလီၤလၢအဖိမါတၢ်ဆိကမိၣ်န့ၣ် အဖိမါတဲအီၤန့ၣ် တၢ်လိၣ်လၢနကစၢ်ကန့ၣ်ကဘၣ်က့ၤနၤ, ဘျီညါန့ၣ်တုၤလၢ အကစၢ်အံၤဘျီနမၤသ့လၢၤဘၣ်အံၤ ဒီး သနာ်က့န့ၣ် နကဘၣ်အိၣ်ကဲအံၤလီၤ. ပှၤတဘျီညါန့ၣ် တဲဝဲဒၣ် တုၤလၢဟးတသ့လၢၤဘၣ်ဘျီန့ၣ် ပှၤတဃဲလီၤ. ဒ်သိးဒီးလၢအဖိမုၣ်တခီန့ၣ်နၤ, ဟးလၢပှၢ်ပူၤန့ၣ် ဒီးအဝဲတအီၣ်တၢ်သူၣ်တၢ်သးတၢ်နီတဒါန့ၣ် ပှၤလၢအသးဂ့ၤနီၤ, ဟးမၤစၢၤဝဲဒၣ်ထိၣ်ဖိလံၣ်ဖိလၢအဘၣ်ဒိန့ၣ် ဘိၣ်န့ၢ်က့ၤဝဲအစုအခီၣ်တၢ်, ဘၣ်ဂၤဂၤန့ၣ် ပှၤမိၤဆိခးဝဲအဒံးကါ, ဘၣ်ဂၤဂၤန့ၣ် ခီၣ်လိာ်ဃံကါ ဟးဘိၣ်မၠံဘိၣ်မစိၤဝဲဒၣ်နီၤ, တၢ်အါမံၤအါမံၤန့ၣ်အိၣ်ဒီးအသူဖိက့ၤနီၤ, ဒီး အါဒံအါဂၤန့ၣ် တဲဒ်သိးလၢ ထံကစၢ်လၢကီၢ်ကစၢ်လၢအိၣ်လၢမံၤလၤပှၢ်ကျါဒူၣ်န့ၣ်မး, ကွၢ်လီၤဝဲဒၣ်အံၤ ပှၤတဂၤအံၤ ဟဲက့ၤဟဲဝါမး, လံန့ၣ်ဒီးအကျဲ ဘှၢဘှၢနၤဘျီညါန့ၣ် ဒ်သိးမၤကပီၤထီၣ်ကမံၤခိၣ်ပှၢ်လၢထိၣ်လၢအဘၣ်ဒိဘၣ်ထံးနၤ, မၤလၢဟးသူၣ်လီၤဝဲသ့ၣ်ဖိဝၣ်ဖိလၢဆိအီၣ်သ့အီၣ်လံသ့အီၣ်န့ၣ်နၤ, ဘျီညါန့ၣ် တကးမ့ၢ်ကွၢ်လီၤဝဲဒၣ် လၢ ပှၤဘၣ်ဆှၢလီၤအသိခိၣ်တဂၤန့ၣ်နီၤ, ကွၢ်လီၤဝဲဒၣ် ဒီးတၢ်နီတဒါတဂၤအံၤဒုး ပစ့မ့ၢ်အိၣ်ဖဲန့ၣ်ဒီး နတၢ်ဒဲးဘးတခါအံၤကလီၤ. ဒီး နကဘၣ်က့ၤခါနံၣ်န့ၣ် နမ့ၢ်တက့ၤဘၣ်ဒုး လၢနဟံၣ်နဃီဒုး ပှၤတအိၣ်ဆၢထၢၣ်ဘၣ်နီၤ. ကဲဝဲဒၣ် ပှၤဂၤန့ၣ်ဒုးဒီးပှၤ စံၣ်လီၤခါလီၤလၢ လံၤတဲဝဲ အိၣ်ဂ့ၤနမိၢ်နပၢ်နခိၣ်ဘၣ်နကဘၣ်က့ၤ, အဝဲ အနၢ်သီၣ်သီလၢအနၢ်ပူၤ, အဝဲတဲ တၢ်မၤနီၢ်ကွၢ် နီၢ်ယပၢ်ကဘၣ်ဒိပှၤတၢ်, အဝဲ ဆ့ၣ်နီၤအိၣ်နၤ, အိၣ်အိၣ်တၢ်သီၣ်ကြဲးကြးကြဲးကြးနၤ, လၢနတဲ ဆံးကျါယၣ်ကျါသ့ၣ်ညါလၢၤဘၣ် ဘျီညါန့ၣ်, ပှၤ အဝဲ တကးမ့ၢ်န့ၣ် ဟဲလီၤ လၢကလံၤကျါကလီကျါလီၤမး, ဘျီညါန့ၣ်ဒုး နီၢ်တဒါဃီန့ၣ် ဆိကမိၣ်ထီၣ်ဝဲနၤ, ခါကနံၣ်ဒုး ယမ့ၢ်က့ၤဒုး မ့ၢ်ကကဲတၢ်ဂ့ၤဧါတၢ်အံၤ, မ့ၢ်ကွၢ်လီၤလၢကၠီတခါအံၤ စ့မ့ၢ်ယနၢ်သီဒီးဝဲသီတလီၢ်လီၤ, က့ၤတခီ, ပှၤနာ်နီၢ်နၤအိၣ်ဂီၤ ခါကနံၣ်က့ၤတခီ, ပှၤအံၤ နနၢ်န့ၣ်သီကန့ၣ်လီၤနၤ, ပှၤအံၤ သီသီလၢန့ၣ် လၢအပၢ်ခီန့ၣ်ဧါနၤ, ယဖိတဒါတဲဝဲက့ၤလဲၣ် နမ့ၢ်လဲၤတုၤလၢလဲၣ် ဒီးမၤတဘၣ်မၤတပိၤတဘၣ် ဖိလၢအဂၤဒုးဒီး ဟ့ၣ်အီၣ်ဘၣ် တၢ်အီၣ်တၢ်အီ, ဘျီညါန့ၣ် အဝဲဆိကမိၣ်လီၤအသးတဘၣ်တပိၤလၢၤဘၣ်နၤ, အဝဲတကၢထီၣ်ခံက့ၤတဲဝဲဒၣ်, က့ၤလၢအမိၢ်ပၢ်အအိၣ်လီၤ. ပှၤက့ၤလၢအမိၢ်ပၢ်အအိၣ်န့ၣ် တၢ်လီၤက့ၤကွၢ်က့ၤဝဲဟံၣ်ဃီနီၤ, တၢ်အိၣ်တၢ်ဆိးလီၢ်န့ၣ် ဒီပုၢ်ဝဲၢ်တဲဝဲဒၣ် ပှၤတဝီဖိတဘၣ်လီၢ်ဘၣ်စးလၢၤဘၣ်, ထိၣ်ဖိတီဖိဒီးတၢ်ဖိတၢ်လံၤတၢ်ခဲထီၣ်လၢတဝီပူၤနီၤ အိၣ်ပူၤဒၢပူၤဒၢလီၤ. အဝဲကွၢ်ဒုးတၢ်အံၤဆိကမိၣ်ညီ လီၤအသးတဘၣ်ယံာ်ဘၣ်, ဝဲက့ၤဘါလီၤဝဲအမိၢ်အပၢ်န့ၣ် အမိၢ်ဒီးအပၢ်န့ၣ် တၢ်ထုကဖၣ်န့ၢ်အတၢ်န့ၣ်နၤ, ဘျီညါန့ၣ်ဒုး အပၢ်သးခုနီၤ, အပၢ်တဲနီၤ, ဖိဒၣ်ဧၢ လၢယတၢ်ကမၣ်အဖီခိၣ်လီၤခါကနံၣ်န့ၣ်, အဃိမ့ၢ်လၢယပာ်သးဒီးနၤတသ့ဘၣ်န့ၣ် ပှၤဒီဟံၣ်ဒီဃီပာ်သးဒီးယၤတသ့ဘၣ်အံၤ, စးထီၣ်လၢနလဲၤန့ၣ် ပှၤလဲၤပိာ်နခံခဲလၢာ်နီၤ, လၢကဒၢးတၢ်ဝံတၢ်ဆၢနီၤ, တၢ်အီၣ်တၢ်အီလီၤနီၤ. ပှၤဆူညါန့ၣ် အဝဲဟဲက့ၤဘျီညါန့ၣ်ဒီး အပၢ်မၤဂ့ၤမၤဝါက့ၤအီၤ တၢ်ဟးယဲန့ၣ် ဝံဃ့ကလၤဟးပၢ်ကံမ့ၢ်ယဲ တုၤဃဲၤဃဲၤ ဝံၤဘျီဒီး တုၤလၢမုၢ်ဆ့ၣ်ဝါထီၣ်န့ၣ် အပၢ်တဲအီၤ, အပၢ်တဲအီၤနီၤ, နမ့ၢ်တကျၢၤဘၣ်နက့ၤတဲဝဲဒၣ်, နတၢ်ဖံးတၢ်မၤန့ၣ်ဒုးနကဘၣ်ဟံးထီၣ်လၢယလီၢ်, နကဲပှၤလံၤစုတဒါ, နကဘၣ်သ့ၣ်ညါပှၤကညီဟဲပှဲၤဂၤအိၣ်ပှဲၤဂၤ, ပှၤနကဘၣ်မၤက့ၤတၢ်ဖံးက့ၤတၢ်ခါကနံၣ်န့ၣ်, ဒီးလၢအဝဲဝဲဖးညါန့ၣ် ပဟ့ၣ်လၢာ်လံ. တဘျီညါန့ၣ်ဒီးပှၤနၤ, နီၢ်တဒါန့ၣ်သးခုဝဲနီၤ ပၢဘၣ်ဝဲတၢ်လၢအပၢ်လီၢ်န့ၣ်, တဘျီညါန့ၣ်နၤ ပှၤဒီဟံၣ်ဒီဃီန့ၣ် ပှၤ အဂ့ၤဂ့ၤဟဲက့ၤအိၣ်ဒီးတဂၤ, ထံၣ်ဝဲဒၣ်လၢပှၤမၤတၢ်အီၣ်ဘၣ်အီဘၣ်က့ၤဒံးအလီၢ်ခံန့ၣ်ဒီး အဂ့ၤဂ့ၤဟဲက့ၤဟဲက့ၤကဒီးလၢဝဲလၢအလီၢ်န့ၣ်, တဲဝဲဒၣ်, စီၤပၤဖိမုၣ်တဒါန့ၣ်နၤ တဲဝဲဒၣ် အဝဲန့ၣ် ဘၣ်ဃးလၢ ပှၤလၢအထံၣ်ဆံးနီၤ, ပှၤလၢအထံၣ်ဆံးလၢတၢ်သ့ၣ်ညါစးဒူၣ်န့ၣ်လီၤနီၤ. အဝဲလၢပာ်ဖှီၣ်ပာ်ယာ်မ့ၢ်ဂ့ၤနီၤ, ပာ်ဆံးတၢ်န့ၣ်နီၤ တၢ်ကပာ်ဆံးနၤလီၤ. တုၤလၢအဝဲဘၣ်လီၤတီၤလီၤဝ့ၤနီၤ, တုၤလၢလဲၤဃုက့ၤဒံၣ်ဖိတကဲလၢၤဘၣ်န့ၣ် တခီလီၤဘၣ် ကစၢ်အၢၣ်လီၤအီလီၤဝဲဒၣ်က့ၤနီၤ. တဘျီညါန့ၣ် အဖိတဒါန့ၣ် တူၢ်လိာ်ခီၣ်ဆၢဘၣ်တၢ်ဃ့ကညး, ဒီးအဝဲသူၣ်မံသးမုာ် တဘျီညါန့ၣ် ဟဲက့ၤမၤအီၣ်ဖံးအီၣ်က့ၤဝဲ, ဒီးလဲၤထီၣ်လဲၤထီက့ၤ, ဘၣ်မနုၤလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်လဲၣ် လဲၤတသ့ဘၣ်န့ၣ်, အခီပညီလၢတၢ်ပာ်ဆံးတၢ်ပာ်ကဲနီၤ, တဖျါလၢပှၤအါဒံအါဂၤ ပှၤထံဖိကီၢ်ဖိအကျါဘၣ်န့ၣ်အဃိဒီး, အဝဲဘၣ်လီၤတီၢ်လီၤဝ့ၤလီၤ ဖိဒီးကစၢ်နီၤဟးန့ၣ်နီၤ. တုၤလၢအဖိဒါက့ၤန့ၣ်ဒုး, ပှၤဟဲက့ၤလီၤ တဘျီတဂၤခံဂၤနီၤ, တဘျီတဂၤခံဂၤန့ၣ် ဟဲက့ၤက့ၤတုၤလီၤဒိၣ်နီၢ်လီၤဘျီညါန့ၣ်, ပှၤဒီဟံၣ်ပှၤဒီဃီန့ၣ် တဲဝဲဒၣ်တၢ်ဘၣ်အီၤမုာ်လံနီၤ, သ့ၣ်ညါဝဲအဂ့ၢ်ကျိၤအခီပညီ, တၢ်အဲၣ်န့ၣ် အိၣ်ဂၢၢ်ကျၢၤလီၤတံၢ်လီၤဆဲးလီၤ. ဘျီညါန့ၣ်ဒီး ဒ်သိးဒီးလၢတဲ အပၢ်န့ၣ်တဲဝဲဒၣ်, သးခုလၢလၢအဖိဟဲက့ၤန့ၣ် အပှၤအံၤ နမၤတဘၣ်ဘၣ်, မၤဒ်လဲၣ်လီၤမၤတသ့ဘၣ်နၤပှၤ, အိၣ်ဝဲလၢမၤဘူၣ်မၤဘါန့ၣ် ဘျီညါန့ၣ်ဒီး, တုၤလၢကဲပှၤဟဲက့ၤအါထီၣ်အါထီၣ်ဘျီန့ၣ် က့ၤဘၣ်လီၢ်ဘၣ်စးဝဲမၤဝဲအီၣ်ဝဲပှၤ, ပှၤဒီဟံၣ်ဒီဃီအဲၣ်အီၤ, အဲၣ်လီၤက့ၤဒီးသးခံခီယၢ်ခီဘျီညါန့ၣ်ဒီး, အိၣ်ဘၣ်မုာ်အိၣ်ခုၣ်ဘၣ်က့ၤလၢခူပူၤဝ့ၢ်ပူၤလၢ ကတၢၢ်ဖဲလီၤ ဒီပုၢ်ဝဲၢ်တၢ်လၢပျၢၤဖျၢၣ်အံၤနီၤ ပှၤစီၤပၤနီၤ လၢအကွၢ်တလီၢ်နီၤ, ပှၤလၢအတကူတလၢဘၣ်နီၤ ပှၤတလၢတပှဲၤဘၣ်နီၤ, သနာ်က့ဒီးမၤဝဲဒီးထံၣ်ဘၣ်ဝဲလီၤနီၤ, သ့ၣ်နီၣ်ပီၢ်ယၢ်လီၤက့ၤအသးန့ၣ်, အခဲအံၤပှၤဟဲက့ၤဒီးဒ်ဝဲလၢတၢ်ဟးထီၣ်ခါန့ၣ်, ဒီးတဂီၤခံဂီၤဒီး ဆီတဘ့ၣ်ယဲန့ၣ် တဂီၤခံဂီၤသၢဂီၤတဘ့ၣ်အဖဲ ဘျီညါန့ၣ်ဒုးဒီးကတၢၢ်ဖဲလီၤ ဒီပုၢ်ဝဲၢ်တၢ်လၢပျၢၤနီၤ, တၢ်ဘျုးလီၤ.